ဒိကနၣ်သကိး လံာ်စီဆှံလၢဘၣ်တၢ်ဃုထၢထီၣ်အီၤလၢပပၢ်သရၣ်ဒိၣ်လၢကဟ့ၣ်ပှၤတၢ်ကစီၣ်န့ၣ်လီၤ. တၢတတီၤဖျါဝဲဒၣ်ဖဲယိၤဘးအဆၢဒိၣ် 13 အဆၢဖိ 15, ယိၤဘးအဆၢဒိၣ် 13 အဆၢဖိ 15, ကွၢ်ကွၢ်, ကမၤသံဒၣ်ဝဲယၤ, ဘၣ်ဆၣ်ဒီးယကသတံၣ်သန့ၤယသးလၢအီၤလီၤ. မ့ၢ်နာ်သက့ဒ်န့ၣ်ဒီး, ယကကတိၤတၢ်လၢယကျဲအကပူၤအဂ့ၢ်အကျိၤလၢအမဲာ်ညါလီၤ. ခံတီၤတတီၤ ဖျါဝဲဒၣ်ဖဲ ဝံဃဘးကူာ်အဆၢဒိၣ် 3 အဆၢဖိ 17 တုၤလၢ 19, အဆၢဒိၣ် 3 အဆၢဖိ 17 တုၤလၢ 19, ချၢၣ်ဒၢမ့ၢ်တဆိးဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်အကျါဘၣ်ဆၣ်, သိဒီးမဲာ်တလဲမ့ၢ်လၢာ်ဝဲလၢကရၢပူၤဘၣ်ဆၣ်, ဒီးဂီၤဘုၣ်ဂီၤဖံးတအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကပှၢ်လၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. မၤယခီၣ်ဒ်တၢ်ဃိမိၢ်အခီၣ်အသိး, ဒုးလဲၤယၤလၢယလီၢ်ထီၣ်ထီအဖီခိၣ်လီၤ. လၢတၢ်အခိၣ်အဂီၤအိၣ်ဒီးယနီၣ်ဒ့တၢ်တဖၣ်. သၢတီၤတတီၤ ဖျါဝဲဒၣ်ဖဲ ယိၤဟၣ်အဆၢဒိၣ် 16 အဆၢဖိ 33, ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. လွံၢ်တီၤတတီၤ ဖျါဝဲဒၣ်ဖဲ မၤတၢ်အဆၢဒိၣ် 1 အဆၢဖိ 8, မၤတၢ်အဆၢဒိၣ် 1 အဆၢဖိ 8, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. ယဲၢ်တီၤတတီၤဒီးအကတၢၢ်တတီၤ 2 ကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 10, 2 ကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 10, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး, တၢ်ဆီၣ်အံၣ်လီၤပသးတမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကုၢ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်, တၢ်မၤအၢမၤနးပှၤဘၣ်ဆၣ်ဒီး, တၢ်တလဲၤသဒၣ်ဘၣ်ပှၤဘၣ်, တၢ်မၤလီၤဃံၤပှၤဘၣ်ဆၣ်ဒီး, ပတဟးဂီၤဘၣ်. ပစိာ်ယ့ၣ်ၡူးအတၢ်ဒိးသံအသးလၢပနီၢ်ခိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူကအိၣ်ဖျါထီၣ်စ့ၢ်ကီးလၢပနီၢ်ခိလီၤ. ခဲအံၤန့ၣ် ပဝဲကိးဒံနီၢ်ဂၤဒဲး ပကဟံးန့ၢ်သးဂံၢ်ဘါအဂီၢ်, ပှၤကဟ့ၣ်ပှၤတၢ်ကစီၣ်လၢပပၢ်သရၣ်ဒိၣ် Doctor ကျဲၤတီန့ၣ်လီၤ. ပကအိးထီၣ်ပသးတြဲၤဒီးမ်ပကဒိကနၣ်သကိးန့ၣ်တက့ၢ်. မ်သုဘၣ်အမုာ်ထီဘိတက့ၢ်. မ်ပဘၣ်အမုာ်ထီဘိတက့ၢ်. မ်ပပှၤဟံၣ်ဖိ, ပဒူပသဝီ, ပတၢ်အိၣ်ဖှိၣ်ဖိ, ဒူၣ်ဖိထၢဖိ, ပကၠိစီဆှံ, ပပှၤကလုာ်, ပထံပကီၢ်, ဘၣ်အမုာ်ထီဘိတက့ၢ်. မိၢ်ပၢ်ဖံဖုမၤထါဒီးစံးဝဲဒၣ်လၢ တရံးခိၣ်လီၤဒ့လီၤဒ့, ဒီဖဲခိၣ်လီၤဒ့လီၤဒ့, ဖုသရၣ်ဒိၣ်ထူမဲတဲဒၣ်လၢတရံးခိၣ်ဒီဖဲခိၣ်န့ၣ် မ့ၢ်ဝဲဒၣ်ကစၢၢ် လၢပပှၤကလုာ်ပှၤကညီပာ်ဝဲဒ်အမ့ၢ် ကစၢၢ်စီဆှံလီၤ. တရံးခိၣ်လီၤဒ့လီၤ. အခီပညီန့ၣ် တၢ်လၢကစၢၢ်န့ၣ် လီၤဒ့တဆီတဆီ, ဒီဖဲခိၣ်လီၤဒ့လီၤဒ့, လီၤဒ့မ့ၢ်ထူယီၢ်လီၤဒ့, တၢ်လၢကစၢၢ်ခိၣ်လီၤဒ့န့ၣ် အိၣ်ဒၣ်ကစၢ်ယွၤဟဲဒီးယီၢ်လီၤဒီး လီၤဒ့လီၤဒ့လီၤ. လီၤဒ့မ့ၢ်ထူယီၢ်လီၤဒ့, လီၤဒ့မ့ၢ်ယွၤယီၢ်လီၤဒ့, လီၤဒ့လီၤဒ့တုၤလီၤလ့, အဝဲန့ၣ်လီၤဒ့ဝဲဒၣ်ပတုၤလၢလ့, ထံကမုာ်က့ၤကီၢ်မုာ်က့ၤအံၤန့ၣ်လီၤ. မုၢ်မဆါတနံၤအံၤ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်တမံၤတံာ်တာ်အကလုာ်ကလုာ်မျိုးမျိုးလီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ကစၢ်ယွၤကတဲာ်ကတီၤတၢ်လၢပဂီၢ်, ယွၤယီၢ်လီၤဒ့ပသး, ဒ်သိးဒီးယွၤကတုၤလီၤဆူ ပသးအကံၢ်အလဲ, ပသးအလ့အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ် ပှၤလၢနၢ်ဟူယကလုၢ်ဒီးတိၢ်န့ၢ်ဝဲန့ၣ်, ယကဒိလီၤလၢပှၤသူၣ်ဟံၣ်လၢလၢၢ်ခိၣ်လီၤ. အဃိသတးန့ၣ်ဒီးပတၢ်အိၣ်မူန့ၣ် ပဘၣ်ပျဲယွၤယီၢ်လီၤဒ့ပတၢ်အိၣ်မူ, ပတၢ်အိၣ်မူန့ၣ် ပဘၣ်ပျဲယွၤအကလုၢ်ကထါသူၣ်လီၤန့ၢ် လၢၢ်အဂၢၢ်အကျၢၤလၢပသးကံၢ်ပူၤ, ဒီးထဲန့ၣ်ဒီးတၢ်ဟဲဆူထံလုၢ်ဘၢ ဒီးအဝဲန့ၣ်တလီၤပှီၢ်ဘၣ်ဝဲဘၣ်အံၤန့ၣ်လီၤ. တၢ်ဂ့ၢ်မိၢ်ပှၢ်လၢပအဲၣ်ဒိးမၤလိအီၤလၢအကတီၢ်ဒီးနၣ်ရံၣ်န့ၣ်မ့ၢ်ဒၣ် တၢ်အိၣ်မူပှဲၤဒီးဘၣ်ဆၣ်, တၢ်လၢတၢ်အိၣ်မူန့ၣ်ပှဲၤဒီးဘၣ်ဆၣ်န့ၣ်လီၤ. အခီပညီန့ၣ်န့ၣ် ပအိၣ်လၢခိလီၤ, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤဆိၣ်ဂ့ၤပှၤ, ဖဲလီၤဘၣ်လၢလံာ်စီဆှံကၠိ ဘၣ်ဆၣ်ဒီး ပအိၣ်လၢခိ, အဃိသတးယတဲလၢ from the mud လီၤ. ယတၢ်အိၣ်မူန့ၣ်စးထီၣ်ဒၣ်လၢကပံာ်ဘၣ်ဘီလီၤ, ဘၣ်ဆၣ်ဒီး ကစၢ်ယွၤဆှၢယၤဆူအတၢ်ဖံးတၢ်မၤ, ယအိၣ်လၢဒူသဝီလၢပှၤတသ့ၣ်ညါလီၤ, hidden လီၤ. အခီပညီန့ၣ် ကစၢ်ယွၤဆှၢပှၤဆူတၢ်လုၢ်ခိၣ်, အဃိသတးန့ၣ် ပတၢ်အိၣ်မူအိၣ်ဒီးတၢ်ဘၣ်ဆၣ်ဒီး အဃိသတးန့ၣ်ဒီး ပအဲၣ်ဒိးမၤလိတၢ်ဂ့ၢ်န့ၣ်မ့ၢ်ဝဲဒၣ် တၢ်အိၣ်မူပှဲၤဒီးဘၣ်ဆၣ်, လၢယွၤအပူၤပမၤနၢၤတၢ်လီၤ. လၢကစၢ်ယွၤအပူၤန့ၣ် ပမၤနၢၤတၢ်, ဘၣ်ဆၣ်ဒီးတၢ်အိၣ်မူအံၤ ခရံာ်ဃိ လၢပှဲၤတၢ်ကိးမံၤလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဘၣ်ဆၣ်အါဒံလီၤ. ပအိၣ်ဒီးပထံပကီၢ်, ဒီလိာ်စီၤပၤဘၣ်ဆၣ်ဒီး ပသ့ၣ်ညါလီၤ. ပအိၣ်ဒီးတၢ်ပှ့ၤထီၣ်တၢ်ကလံၤထီၣ်ဘၣ်ဆၣ်ဒီး ပသ့ၣ်ညါလီၤ. ပအိၣ်ဒီးပဆံၣ်ဖိဃီဖိဘၣ်ဆၣ်ဒီး ပဘၣ်အိၣ်ယံၤအိၣ်လီၤဖး, ပအိၣ်ဒီးပဒူပသဝီပတၢ်အိၣ်ဖှိၣ်ဘၣ်ဆၣ်ဒီး ပဒူသဝီတၢ်အိၣ်ဖှိၣ်ဆၢန့ၣ် ပဘၣ်ပာ်တ့ၢ်ပဘၣ်ဟးကွံာ်, အိၣ်လၢသူၣ်က့သးပှၢ် ဆၢခါဆၢကတီၢ်ဘၣ်ကူစါယါဘျါအသးဖိလံၤ ဖိမုၣ်ဖိခွါ ဟဲထီၣ်မၤလိလံာ်စီဆှံကၠိ အိၣ်ဂံၢ်အိၣ်ဘါလီၤ. ဘၣ်ဆၣ်ဒီးတနီၤနီၤဒီး နီၢ်ခိတၢ်ဂံၢ်စၢ် ဘၣ်ဆၣ်မ်န့ၣ်ဒီး ကစၢ်ယွၤန့ၣ် မ့ၢ်ကစၢ်ယွၤလၢအမၤလၢပှဲၤကွံာ် ပတၢ်ဘၣ်ဆၣ်သ့ၣ်တဖၣ် ကိးအမံၤဒဲးအံၤန့ၣ်လီၤ. အဃိသတးဒီးတၢ်ဂ့ၢ်မိၢ်ပှၢ်တၢတမံၤအံၤန့ၣ် တၢ်လၢပအဲၣ်ဒိးမၤလိန့ၣ် ခီၣ်တဃာ်လိၣ်မ့ၢ်တအိၣ်, တၢ်လၢခီၣ်တဃာ်အတၢ်လိၣ် basic needs န့ၣ် အခီပညီန့ၣ် ဒ်သိးဒီး သ့ၣ်စါယံာ် သ့ၣ်စါယံာ် မ့ၢ်တအိၣ်ဘၣ်တၢ် တဆီၣ်ထီၣ် ဒ်န့ၣ်စါယဲန့ၣ် အဃိသတးပတဲလၢ ခီၣ်တဃာ်လိၣ်မ့ၢ်တအိၣ် ဘၣ်ဆၣ်ယွၤပူၤသးခုဒိၣ်လီၤ. ခီၣ်တဃာ်အတၢ်လိၣ်န့ၣ်တအိၣ်, အဝဲန့ၣ် ဝံဃဘးကူာ်အီၤန့ၣ် တဲဒၣ်လၢချၢၣ်ဒၢမ့ၢ်တဆှိးဘၣ်ဆၣ်, ချၢၣ်ဒၢန့ၣ်နသူၣ်အီၤန့ၣ်ဒီး မဲထီၣ်မးဧၢ, ဘၣ်ဆၣ်အိၣ်ထဲအလၢ်လီၤ. ထံကီၢ်အိၣ်ထဲအတၢ်ဆိၣ်ဂ့ၤဆိၣ်ဝါယဲလီၤ. ပီၣ်လဲၣ်ပီၣ်တြီၤမ့ၢ်ဂ့ၤ, ကစၢၢ်ကလိမ့ၢ်ဂ့ၤ, ဟီၣ်ခိၣ်လာ်မ့ၢ်ဂ့ၤ, တၢ်ဂ့ၢ်ကဲန့ၣ် ဘၣ်ဆၣ်အိၣ်ထဲအလၢ်, ပှၤလၢအအီၣ်ဂံၢ်အသၣ်ယဲန့ၣ်အိၣ်, တၢ်အိၣ်တ့ၢ်ယဲန့ၣ်အိၣ်တ့ၢ်ထဲအလၢ်, အဃိသတးန့ၣ် ချၢၣ်ဒၢမ့ၢ်တဆှိးဘၣ်ဆၣ်, သ့ၣ်စါယံာ်လီၤဘီ, နသူၣ်အီၤလီၤ သၣ်ထီၣ်ကစီဒီလီၤ. ဘၣ်ဆၣ်တၢ်ကိၢ်တၢ်ခုၣ်တဘၣ်လီၢ်ဘၣ်ဆၣ် လီၤဘီဂ့ၤခဲလၢာ်ခဲဆ့ နအီၣ်အံၤတသ့. တပ့ၤမုၢ်မ့ၢ်တအိၣ်လၢအလိၤဘၣ်ဆၣ် သိဒီးမဲာ်တလဲး, ဂီၤဘုၣ်ဂီၤဖံးယဲမ့ၢ်တအိၣ်ဘၣ်ဆၣ်သနာ်က့န့ၣ်ဒီး, ယကသူၣ်ပိၢ်သးဝးလၢယွၤယကစၢ်အပူၤအံၤန့ၣ်လီၤ. အဃိသတးန့ၣ်ဒီး, ဘၣ်မနုၤအဃိသတးဒီး basic needs ယဲန့ၣ်, ခီၣ်တဃာ်အတၢ်လိၣ်ယဲန့ၣ်တအိၣ်လဲၣ်. အဝဲဝံဃဘးကူာ်အီၤန့ၣ်တဲဒၣ်လၢ ပှၤတီပှၤလိၤယဲန့ၣ်န့ၣ်, ပှၤတတီတလိၤယဲန့ၣ်န့ၣ် မၤနၢၤတၢ်, မၤနၢၤပှၤတီပှၤလိၤလၢလီတၢ်အဃိလီၤ. အဃိသတးန့ၣ်ဒီး basic needs ယဲန့ၣ်တအိၣ်. အဃိသတးဒီး ဘၣ်ဆၣ်က့အီၤန့ၣ်ဒီး ဝံဃဘးကူာ်အီၤန့ၣ်တဲဒၣ်လၢ ယကသူၣ်ဖှံသးညီ, ယကသူၣ်ခုသးခုလၢယွၤယကစၢ်, ယကသူၣ်ပိၢ်သးဝးလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. အဃိသတးန့ၣ်ဒီး တၢ်လၢတၢ်သူၣ်ခုသးခု တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါန့ၣ် တဟဲလၢတၢ်အီၣ်တၢ်အီ, တဟဲလၢပဒိးန့ၢ်ဘၣ် basic needs, မ့ၢ်ဒၣ်တၢ်လၢအအိၣ်သန့ၤထီၣ်အသးလၢကစၢ်ယွၤ မ့ၢ်ပဂံၢ်ပဘါလီၤ. အဃိသတးန့ၣ်ဒီး ပှၤအံၣ်စရ့လးဖိ လဲၤဒုးန့ၢ်ကီၢ်တၢ်စံးပာ် မၤန့ၢ်ကီၢ်တၢ်စံးပာ် အ basic need မနုၤမးတအိၣ်, ကအိၣ်ဆိးအဂီၢ်ဒဲတအိၣ် အစုကဝဲၤတအိၣ်ဘၣ်. အခီပညီန့ၣ်န့ၣ် တၢ်လၢအကအိၣ်မူတနံၤအဂီၢ် ထံတအိၣ်နိတအိၣ် ဘၣ်လဲၤခီဂာ်တၢ်ဝဲဆဲန့ၣ်န့ၣ် သူၣ်ခုသးခုသုးဖိ တုၤနအိၣ်ဒီးတၢ်တိာ်တၢ်မုၢ်လၢ် တၢ်စူၢ်တၢ်နာ် တၢ်ကွၢ်စိ အဝဲန့ၣ်န့ၣ် နဂံၢ်နဘါအိၣ်လီၤ. ခဲအံၤန့ၣ် ယတဲတ့ၢ်လံ, ယကကွဲးဝံၤက့ၤ daily chapter Bible study န့ၣ် ယကွဲးဝံၤက့ၤဒီတဘ့ၣ်ညါလီၤ. နသူၣ်က့သးပှၢ်အံၤ လဲၤအိၣ်ဖှိၣ်ရိဖှိၣ် တနုာ်ဟူနၢ်ဟူတၢ်အိၣ် ပာ်ပာ်လီၤနၤလၢကီၢ်ခိၣ် အတၢ်တအိၣ်, အတၢ်တအိၣ်. ယွၤပကစၢ်န့ၣ် မ့ၢ်ပဂံၢ်ပဘါ လၢပဂံၢ်ပဘါလၢကစၢ်ယွၤအပူၤန့ၣ်န့ၣ် ပကဟ့ၣ်ဂံၢ်ဟ့ၣ်ဘါက့ၤ ပထံဖိကီၢ်ဖိ, ပပှၤကလုာ်, ပပှၤကၠိဖိသ့ၣ်တဖၣ်, ပဘူးပထံၣ် ပဆွေမျိုးသ့ၣ်တဖၣ်, ပှၤထံၣ်နၤဒဲးဧါန့ၣ်န့ၣ် ပှၤကဘၣ်သူၣ်ခုသးခု, ပှၤကဘၣ်သူၣ်ဖှံသးညီအိၣ် ထံၣ်ဘၣ်နၤ ပသးခုအါယံၤလီၤ, ပဂံၢ်ပဘါအိၣ်အါယံၤလီၤ, ပသးမုာ်အါယံၤလီၤ. အဃိသတးန့ၣ် တုၤယွၤပကစၢ်န့ၣ် မ့ၢ်တၢ်ဂံၢ်တၢ်ဘါလၢပဂီၢ် တၢ်သးခုလၢပဂီၢ်အဃိသတးန့ၣ်ဒီး အ basic needs န့ၣ်တလိၣ်, basic needs တအိၣ်သးလီၤန့ၣ်ဒီး လဲၤဝဲဂီၤလၢပှၢ်မုၢ်ကနၢန့ၣ် ဘူၣ်ယွၤဘါယွၤ စံးထီၣ်ပတြၢၤယွၤ ဘီဒဲစီဆှံ တကတီၢ်ဘၣ်တကတီၢ် သုးအလီၢ်သုးအကျဲ ပတုၤဆူကီၢ်တၢ်သံပာ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် ဟီၣ်ခိၣ်ကတၢၢ် ခရံာ်မၢလဲၤ ဘၣ်ဆၣ်တၢ်စိမီၤလၢပှဲၤလီၤ. ဟီၣ်ခိၣ်ကတၢၢ် ပကစၢ်သးဘိယ့ၣ်ၡူးခရံာ်တဲဘၣ်ပှၤလၢ ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, လဲၤဒုးကဲထီၣ်ပှၤကလုာ်တဖၣ်, ကစၢ်ယ့ၣ်ၡူးခရံာ်န့ၣ်မၢလီၤနၤ န basic need တအိၣ်. အခီပညီန့ၣ် ပှၤတၢ်မၢဖိယဲန့ၣ် ဟဲထီၣ်ဒၣ်လၢပှၤဖီၣ်ညၣ်ယဲန့ၣ် ပှၤဃ့သွဲယဲန့ၣ် အခီပညီန့ၣ်န့ၣ် ပှၤပတီၢ်မုၢ်ယဲလီၤ. ဘၣ်ဆၣ်သနာ်က့န့ၣ် ကစၢ်သးဘိယ့ၣ်ၡူးခရံာ်လဲၤ, လဲၤလၢဟီၣ်ခိၣ်ဒီဘ့ၣ်ညါ, လဲၤဒုးကဲထီၣ်ပှၤကလုာ်တဖၣ်လၢ ယပျဲၢ်ယဘီၣ် ပမၤတၢ်သးခုကစီၣ် ပအိၣ်မူလၢတၢ်သးခုကစီၣ်ညါပှဲၤန့ၣ်န့ၣ် ပတၢ်ဘၣ်တံာ်တာ်, ပှၤမၤတံာ်တာ်ပှၤဆူအံၤဆူနုၤ, ဘၣ်ဆၣ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ်န့ၣ်တဲဒၣ် ဟီၣ်ခိၣ်ကတၢၢ် ခရံာ်မၢလဲၤ ဘၣ်ဆၣ်တၢ်စိမီၤလၢပှဲၤလီၤ. ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိတၢ်ကမီၤ. အဝဲန့ၣ်န့ၣ် လၢဝံယိၤအ့လးဒၣ်တဲတ့ၢ်ဃာ်, ဒီးလၢလံာ်မၤတၢ်အဆၢဒိၣ် 20 န့ၣ် လၢထီၣ်ပှဲၤထီၣ်, ဒီးမုၢ်မဆါတနံၤညါအံၤစ့ၢ်ကီးန့ၣ် လၢထီၣ်ပှဲၤထီၣ်လီၤ. အမ့ၢ်ကွၢ်ဒီး ကစၢ်သးဘိယ့ၣ်ၡူးခရံာ်ဒ်ဒီး အပျဲၢ် 12 ဂၤအကျါတဂၤန့ၣ် ဟ့ၣ်လီၤကွံာ်အီၤ, အဝဲ ပှၤဟဲဖီၣ်အပျဲၢ်ထီၣ်လီၤဃံးခဲလၢာ်ခဲဆ့လီၤ. ဘၣ်ဆၣ်ဝဲကစၢ်ခရံာ်အသးတဟးဂီၤ ကစၢ်ခရံာ်တဲလဲၤဒီး ယကအိၣ်ဒီးသုကိးမုၢ်နံၤမုၢ်နၤဒီးတုၤတၢ်အစိၤကတၢၢ်လီၤ. ဒီးလၢလံာ်မၤတၢ်အဆၢဒိၣ် 20 အံၤန့ၣ်န့ၣ် ကက့ၤထီၣ်ဆူမူခိၣ်န့ၣ် အဝဲတဲဒၣ် ဖိသ့ၣ်လံၤသ့ၣ်ဧၢ, ဘၣ်ဆၣ်ဒီး တုၤသးစီဆှံစိကမီၤဟဲလီၤလၢသုလိၤဝံၤဒီး သုကကဲထီၣ်ယပှၤအုၣ်သးတဖၣ် စးလၢကီၢ်ယူဒၤ စၤမရံ အဝဲဒီး ပတုၤလၢဟီၣ်ခိၣ်အကတၢၢ်လီၤ. ယရူၤၡလ့ၣ် ကီၢ်ယူဒၤ စၤမရံဒီးပတုၤလၢဟီၣ်ခိၣ်အကတၢၢ်အံၤန့ၣ်လီၤ. ယမိၢ်တဲဧါ, ဖိခွါ, နမၤတၢ်သးခုကစီၣ်န့ၣ်န့ၣ် တၢ်စိတၢ်ကမီၤကဘၣ်အိၣ်ဒီးနၤ. ပမၤလိကစၢ်ယွၤအကလုၢ်ကထါသ့ၣ်တဖၣ်ဒီး ပဆိကမိၣ်ဒၣ် theology လီၤ. လၢအဘၣ်ဃးဒီးတၢ်စိတၢ်ကမီၤသးစီဆှံန့ၣ်န့ၣ် အဝဲပတသ့ၣ်နၢ်ပၢၢ်, ဘၣ်ဆၣ်သနာ်က့န့ၣ်ဒီး သးစီဆှံန့ၣ် ကမၤလၢပှဲၤထီၣ်က့ၤ နတၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့လီၤ. တၢ်စိတၢ်ကမီၤ, တၢ်လၢပှၤကညီန့ၣ်အိၣ်ဒီးအစိအကမီၤ, နကူနသိး, နကတဲာ်ကတီၤ နကယၢကယၢနသးအိၣ်ဒီးအစိအကမီၤ, နသူၣ်ဝံၣ်သးဆၢတၢ် န volume န့ၣ်အိၣ်ဒီးအစိကမီၤ, ပှၤခရံာ် တမ့ၢ်လၢအဝဲမၢယၤအဃိ, အ volume န့ၣ်အိၣ်ဒီးအစိကမီၤ, နကွၢ်အီၤ ဘၣ်ခိၣ်ဘၣ်နၢ်ဘၣ်, ပှၤခရံာ် ပှၤဆွံကၠၢန့ၣ် နကွၢ်တလၢကွၢ်အီၤ, နအဲၣ်ဒိးကွၢ် နအဲၣ်ဒိးဒိကနၣ်, တညါခီန့ၣ်န့ၣ် ဝဲပတဆိကမိၣ်လီၤပသးမနုၤမး တချုးပာ်တၢ်အဲၣ်တီလၢမိၢ်ခုၣ်န့ၣ် မိၢ်ခုၣ်တဲဒ်လီၤ, အဖိသၣ်ခွါရၢ်ဝဲ, နကွၢ်အီၤတဘျီတလၢကွၢ်, နအဲၣ်ဒိးကွၢ်အီၤ 20 ဘျီ, တၢ်လၢပှၤကညီတၢ်အိၣ်မူန့ၣ်အိၣ်ဒီးအစိကမီၤ, ပှၤကွၢ်နၤန့ၣ်န့ၣ် ပှၤဆွံကၠၢန့ၣ်န့ၣ် ကွၢ်သရၣ်မုၣ်တလၢကွၢ်, သရၣ်မုၣ်စံး အဝဲန့ၣ်န့ၣ် တၢ်စိတၢ်ကမီၤန့ၣ်အိၣ်လၢပှၤတဂၤအလိၤ နခိၣ်ဝါန့ၣ်အိၣ်ဒီးအစိကမီၤ, နတၢ်နံၤကမှံန့ၣ်အိၣ်ဒီးအစိကမီၤ, နတၢ်စံးတၢ်ကတိၤန့ၣ်အိၣ်ဒီးအစိကမီၤ. အဃိသတးန့ၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး ပမ့ၢ်တူၢ်လိာ်ယွၤသးစီဆှံ, သးစီဆှံန့ၣ်န့ၣ် အိၣ်ဒီးသးအတၢ်သၣ်ဒီးသးအတၢ်ဟ့ၣ် အဝဲအံၤန့ၣ် ဝံယိၤအ့လးတဲဒၣ်လၢ မုၢ်နံၤခံကတၢၢ်န့ၣ် တၢ်ကလူလီၤသးလီၤ ယွၤအသးစီဆှံကလီၤလၢသုမုၣ်ကနီၤဖိသၣ်ခွါ ကုၢ်မုၢ်ခဲလၢာ်ခဲဆ့, သူၣ်က့သးပှၢ်ယဲခဲလၢာ်ခဲဆ့န့ၣ် အဝဲသးစီဆှံကလူလီၤသး အဃိသတးန့ၣ်န့ၣ်ဒီး တဘၣ်ကိၢ်တဂ့ၤ, တဘၣ်ပျံၤတဂ့ၤ, အိၣ်မူလၢယွၤအတၢ်ဃံတၢ်လၤ, အိၣ်မူလၢယွၤအစိကမီၤ ယွၤအဘျုးအဖှိၣ် တၢ်သ့ၣ်ညါက့ၤယွၤ, ယွၤမၤတၢ်လၢပပူၤလီၤ. ယွၤမၤတၢ်လၢပပူၤလီၤ. မုၢ်မဆါတနံၤညါအံၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဘၣ်ဆၣ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယအိၣ်ဒီးသုလီၤ. ဖဲသးစီဆှံဟဲလီၤလၢသုလိၤဝံၤဒီး ဘၣ်ဆၣ်ဒီး, အဝဲတဲဒၣ်ဘၣ်ဆၣ်ဒီး ဖဲသးစီဆှံဟဲလီၤလၢ သုကဒိးန့ၢ်တၢ်စိတၢ်ကမီၤ သုကကဲထီၣ်ယပှၤအုၣ်သး. မုၢ်မဆါတနံၤညါန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ် ပအုၣ်ပသးလီၤ. တၢ်ဝဲဆၢန့ၣ်မ့ၢ်တၢ်အုၣ်သးလၢပဂီၢ်အလၢပှဲၤလီၤ. တဘၣ်သးဟးဂီၤလၢပမ့ၢ်တၢ်အဃိတဂ့ၤ. ပဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်ပှ့ၤထီၣ်တၢ်ကလံၤထီၣ် ဒ်ပှၤခရံာ်ဖိတဂၤအသိး ပဘူၣ်ယွၤဘါယွၤ ပအဲၣ်ထူအဲၣ်ယွၤ ယကဲကီၢ်ခိၣ်ဒီး ကီၢ်တကူၣ်န့ၣ်တၢ်အိၣ်ဖှိၣ်အိၣ်ဝဲဒၣ် 354 ဖှိၣ်, အဝဲန့ၣ် 2028 န့ၣ် ကပှဲၤထီၣ် 400 လီၤ. ယကွၢ်က့ၤတၢ်အိၣ်ဖှိၣ်တဖုတဖု နကဘါထုကဖၣ်တၢ်လၢအဂီၢ်အါကံလီၤကွၢ်, နကွၢ်က့ၤတကဝီၤတကဝီၤအိၣ်, ကစၢ်ယွၤဆိၣ်ဂ့ၤပှၤနးလဲၣ်. နကွၢ်က့ၤတၢ်ခီ, ယွၤအသးစီဆှံန့ၣ်မၤတၢ်, ခးနၢ် 2000 အခါန့ၣ်န့ၣ် ကီၢ်တကူၣ်န့ၣ်န့ၣ် ပှၤဟ့ၣ်အီၤမူဒါလၢကဘၣ်မၤအါထီၣ် တၢ်အိၣ်ဖှိၣ် 100 ဘျဲၣ်, ပမၤအါထီၣ်န့ၢ်ဒၣ် 70 80 ဒီး ပတဲလၢ 80%, ဘၣ်ဆၣ်က့န့ၣ် တနီၤနီၤန့ၣ် ကကဲထီၣ်တၢ်အိၣ်ဖှိၣ်လီၤ. အဃိသတးန့ၣ်ဒီး ပပာ်တဂၤလၢ 85, 95% လီၤ. အခဲအံၤန့ၣ်န့ၣ် ပူၤကွံာ် 5 နံၣ် 6 နံၣ် ပပာ်လီၤလၢ 2028 အဝဲတၢ်အိၣ်ဖှိၣ်အဖု 50 န့ၣ် ကအါထီၣ်လီၤ. အဃိသတးန့ၣ် နမ့ၢ်ကွၢ်က့ၤ ဒီးနမ့ၢ်ဆိကမိၣ်ဒီးနမ့ၢ်မၤက့ၤန့ၣ် ယွၤအသးစီဆှံန့ၣ် မၤတၢ်လၢပပူၤအံၤန့ၣ်လီၤ. ပကလဲၤဆူတၢ်ဂ့ၢ်သၢမံၤတမံၤအံၤန့ၣ်န့ၣ် တံာ်တာ်ဆီၣ်တံၢ်ပဘၣ်နာ်, ဘၣ်ဆၣ် စိာ်ခရံာ်ဒိးသံသး အဝဲန့ၣ်န့ၣ် စီၤပီလူးတဲဒၣ် ပစိာ်ခရံာ်အတၢ်ဒိးသံအသး လၢပနီၢ်ခိအပူၤ ခီဖျိပဘၣ်ကွၢ်ဆၢၣ်မဲာ် တၢ်တံာ်မုၢ်တံာ်တာ် တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ်လီၤ. အဝဲတၢ်မၤတံာ်တာ်ပှၤလၢတၢ်ကိးမံၤဒဲး ဘၣ်ဆၣ်ဒီးတၢ်ဆီၣ်လီၤ တၢ်မၤအၢမၤနး တၢ်တလဲၤသဒၣ်ပှၤဘၣ် တၢ်မၤလီၤဃံၤပှၤ ပတဟးဂီၤဘၣ်. အဂ့ၢ်ဒ်အံၤ, ပစိာ်ခရံာ်တၢ်ဒိးသံအသး, နတဟးဂီၤ, နသံလၢခရံာ်အပူၤအံၤ, နတသံဒိၣ်န့ၢ်အဝဲန့ၣ်လၢၤ. စီၤပီလူးတဲဒၣ် ယတူၢ်သံအသး ဒီးခရံာ်လၢထူၣ်စုညါအလိၤလံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်ယမူဘၣ်, မ့ၢ်ခရံာ်မူလၢယပူၤလီၤ. အဝဲပမ့ၢ်ဘၣ်တဲန့ၣ်န့ၣ် ပမ့ၢ်ဒၣ် ခရံာ်အကလၤလၢအမူဝဲဆၢလီၤ. ပသံဘၣ်, ပသံလၢထူၣ်စုညါအလိၤဃုာ်ဒီးခရံာ် ဘၣ်ဆၣ်ပမူလီၤ. ပမ့ၢ်တဲလၢ ခရံာ်အကလၤအီၤန့ၣ် ပကနၢ်တမုာ်, ဘၣ်ဆၣ်ဝဲန့ၣ် ခရံာ်အတၢ်သံအစိကမီၤ, အဝဲန့ၣ် ပစိာ်ခရံာ်တၢ်ဒိးသံအသး တုၤမုၢ်မဆါတနံၤအံၤလီၤ. ဘၣ်ဆၣ် စိာ်ခရံာ်ဒိးသံသးအံၤန့ၣ်လီၤ. အဃိသတးန့ၣ်ဒီး ပှၤခရံာ်ဖိ ပကဲထီၣ်ပှၤခရံာ်ဖိ ပဘၣ်တၢ်မၤတံာ်တာ်ပှၤအကလုာ်ကလုာ်မျိုးမျိုးလီၤ. နိုင်ငံရေးနဲ့ ဘာသာရေးက ရောယှက်, နကထုးထီၣ်လံာ်တဘ့ၣ်လၢ ခရံာ်ဖိအကျိာ်အကျါန့ၣ် ပှၤတမၢနထုးလီၤ. ပှၤဆိကမိၣ်သးလၢနကွဲး နိုင်ငံရေး ပာ်, ဒီးလၢခံအီၤန့ၣ် ပှၤဟ့ၣ်ပှၤတၢ်ခွဲးတၢ်ယာ်. အဃိသတး တၢ်မၤတံာ်တာ်ပှၤ လၢကျဲအမံၤမံၤမ့ၢ် စီၤပီလူး မၤတၢ်သးခုကစီၣ် ပှၤကွံာ်အီၤလၢလၢၢ်, ပှၤဆိကမိၣ်သးသံ, ပှၤလဲၤပာ်အီၤလၢဝ့ၢ်ချၢ, စီၤပီလူးမူထီၣ်လီၤ. တၢ်မၤတံာ်တာ်ပှၤ စီၤပီလူးလဲၤစံၣ်တဲၤတဲလီၤတၢ်လီၢ်တတီၤ, ပှၤယူဒၤဖိယဲန့ၣ် လဲၤဆူတၢ်လီၢ်ဝဲန့ၣ် မၤတၢထီၣ်တဲလီၤတၢ်ဒ်သိးပှၤသုတဒိကနၣ်စီၤပီလူးအဂ့ၢ်တဂ့ၤ, စီၤပီလူးအတၢ်စံၣ်တဲၤတဲလီၤတဂ့ၤ. စီၤပီလူးလဲၤစံၣ်တဲၤတဲလီၤတၢ် ပှၤတဲလၢ ပှၤလၢအမၤကဒါဟီၣ်ခိၣ်ယဲန့ၣ်, those who set the world upside down, ပှၤတဖၣ်လၢအ ပြောင်းပြန် ယဲဟီၣ်ခိၣ်ယဲန့ၣ်, နမၤခရံာ်တၢ်သးခုကစီၣ်န့ၣ် ပှၤတတဲနၤလၢနမၤဂ့ၤတၢ်ဘၣ်. နမ့ၢ်ပှၤသ့ၣ်တဖၣ်လၢ setting the world upside down, ပြောင်းပြန် ယဲ အနီၢ်နီၢ်ဒ်ဒီး ပမၤလိာ်က့ၤန့ၣ် ပှၤဆိအဃိတၢ်မၤတံာ်တာ်ပှၤ အမံၤမံၤမျိုးမျိုးလီၤ. ဟီထီၣ်တၢ်ဝံတၢ်နါ ပှၤသ့ၣ်နီၣ်နၤလၢခိၣ်ညါပူၤဘၣ်. စီၤပီလူးဒီးစီၤစံလၤဆံ ပှၤသ့ၣ်နီၣ်လၢခိၣ်ညါ မနၤခီန့ၣ်သူၣ်ဝံၣ်သးဆၢတၢ်လီၤ. တန့ၢ်ဧၢ, နကဲထီၣ်ပှၤခရံာ်ဖိအဃိသတး တၢ်မၤတံာ်တာ်ဘၣ်ဆၣ်ဝဲန့ၣ်န့ၣ် တဘၣ်ပျံၤတဂ့ၤ. ပစိာ်ခရံာ်အတၢ်ဒိးသံအသးလၢပနီၢ်ခိအပူၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ် ကမၤသံဝဲယၤဘၣ်ဆၣ် သန့ၤသးယွၤယကစၢ်. တၢ်လၢစီၤယိၤဘး, တၢ်လၢလံာ်စီဆှံစးလီၤ, ယိၤဘးအဆၢဒိၣ်စးလီၤ, အ story ထဲယိၤဘးလီၤ. လၢကီၢ်ဂုစးအပူၤန့ၣ် ပှၤအိၣ်ဝဲတဂၤအမံၤမ့ၢ်စီၤယိၤဘး, အဝဲန့ၣ်မ့ၢ်ပှၤအလၢအပှဲၤ, ပှၤအတီအလိၤ, ပှၤလၢအပျံၤယွၤ, ပှၤဟးဆှဲးတၢ်အၢလီၤ. အိၣ်ဒီးတၢ်ထူးတၢ်တီၤအါဂီၢ်ဂီၢ်လီၤ. အဝဲလံာ်စီဆှံတဲဒၣ် အသိအိၣ် 7000 န့ၣ်, အကသ့ၣ်ယီၤန့ၣ်အိၣ်ဝဲဒၣ် 5000, အကလၤအူန့ၣ်အိၣ်ဝဲဒၣ် 3000, အဂီၤဘုၣ်ဂီၤဖံးကဲန့ၣ် အါဂီၢ်ဂီၢ်, အခ့အပှၤကဲန့ၣ် အါဂီၢ်ဂီၢ်, ပကဒိလီၤလၢမုၢ်မဆါတနံၤအံၤ မတၤလဲၣ် လၢပအိၣ်ဒုတအိၣ်ဘၣ်ဆၣ် လၢပှၤထံပှၤကီၢ်ဒုဒီး billionaire, trillionaire ဒီးအဂၤဖးယဲကအိၣ်ဘၣ်. ယကနၣ်သးစီၤယိၤဘးန့ၣ် ပှၤလၢအကဒ်သိးလၢပကၠိကရၢၢ်အပူၤန့ၣ်န့ၣ် ကအိၣ်ဝဲဒ်သိးဒီးပၢ်စံၣ်သူၣ်အီၤ, ပၢ်စံၣ်သူၣ်န့ၣ် ဝါသနာ ဘုၣ်တၢ်ဖိတၢ်လံၤအီၤ, အထွံၣ်ဖိအိၣ် 20 ဒု, အထွံၣ်ဖိ 20 ဒုန့ၣ် အဝဲဘၣ်ကၠိဝဲတလဲလဲ, အမါဘၣ်ကၠိတလဲလဲ, အဖိမုၣ်ဘၣ်ကၠိတလဲလဲ, ပှၤန့ၣ်န့ၣ် မ့ၢ်ဘုၣ်အီၤသိမဲာ်တလဲကကဲလီၤဘၣ်, ကအိၣ်မး 6000, 7000 ဘၣ် ဒီးအခ့အပှၤအိၣ်အါဂီၢ်ဂီၢ်လီၤ. တကနၣ်စၢ်ပှၤန့ၣ်ကလီၤဂာ်ပၢ်ခရံာ်လီၤ. တၢ်လၢပၢ်ခရံာ်န့ၣ် ပဘၣ်ဒိကနၣ်အကလုၢ်ခဲလၢာ်ခဲဆ့လီၤ. တၢ်စူၤလီၤန့ၣ်ဒီးထူဘီ နထူဘီတဘူၣ်, ပၢ်ခရံာ်တဲတဘၣ်ထူဘီန့ၣ်, တထံၣ်ဒီးပှၤကၠိဝဲဖိယဲဆါတစဲးတစဲးဒီး ပၢ်တၢ်စံကပီၤလဲၣ်တဲ ပၢ်ဧၢ အခဲအံၤပှၤကၠိဖိဆါ, ပကမၤထီၣ်ယပကပၢၤတစဲး, ပၢ်ခရံာ်မၢပှၤထူဘီ ပသးခု, မ့ၢ်အဝဲမ့ၢ်ဟ့ၣ်နီၤအကလုၢ်မး အခ့အပှၤအိၣ်ခဲလၢာ်လီၤ. အဝဲတဲဒၣ်ပနၢ်ဟူလီၤ. ပှၤတနီၤနီၤန့ၣ်တဲတုၤ တဲတုၤဝဲဒၣ်ဝ့ၢ်တကူၣ်ဧၢ, ဘၣ်ဆၣ်က့အခဲအံၤဘါယွၤလၢ online မး, အဝဲအံၤစဲန့ၣ်နမ့ၢ်ဒၣ် ပပှၤမၤသကိးတၢ်ခဲလၢာ်ခဲဆ့လီၤ. မ့ၢ်ဘၣ်တဲလၢတၢ်ထူးတၢ်တီၤအကျိၤအကျဲဒုဒီးကမ့ၢ် ပၢ်ခရံာ်အခ့အပှၤခဲလၢာ်ခဲဆ့လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပှၤလၢအအဲၣ်ဆၣ်ဖိကီၢ်ဖိတဂၤဘၣ်, အဆၣ်ဖိကီၢ်ဖိတဒုမ့ၢ်သံဒၣ်လဲာ်န့ၣ်န့ၣ် အသးဘၣ်ဒိအါဒံးလီၤ. သ့ၣ်ညါခီ ယဖိယဲဆံးအခါန့ၣ် သးမံညီဖးဘီဒီး ပှၤခးမဲာ်ခံဘျီ ဖိယဲဟီၣ်, ယဲစၢ်သးဘၣ်ဒိ, တုၤနအဲၣ်ဆၣ်ဖိ အခဲအံၤသိ 1000, သိ 7000 ဝဲန့ၣ် ဟါမၢ်ခဲလၢာ်ခဲဆ့လီၤ. ကယူၢ်ဝဲအမံၤ ကကိးဝဲလၢအမံၤ ကအံးထွဲကွၢ်ထွဲအခ့အပှၤ, ကလၤအူအါဂီၢ်ဂီၢ်, သိကသ့ၣ်ယီၤခဲလၢာ်ခဲဆ့ အဖိမုၣ်ဖိခွါယဲန့ၣ် အဝဲန့ၣ်ဘၣ်ဆၣ်ဒီး ကမၤသံဒၣ်ဝဲယၤ, ဘၣ်ဆၣ်ဒီး ယကသန့ၤသးလၢအီၤလီၤ. အဃိသတးန့ၣ်ဒီး တၢ်လီၤမၢ်လၢပဂီၢ်ကအိၣ်အါအါဂီၢ်ဂီၢ်လီၤ. လၢပှၤလီနၤအဃိမ့ၢ်ဂ့ၤ, ပှၤမၤကီမၤခဲနၤအဃိမ့ၢ်ဂ့ၤ, ကအိၣ်အမျိုးမျိုးလီၤ. ဘၣ်ဆၣ်က့အီၤန့ၣ်ဒီး ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးတၢ်ဒုးတၢ်ယၤ စုလီၤမၢ်ခီၣ်လီၤမၢ် မဲာ်ချံလီၤမၢ်, စီၤယိၤဘးတဲဒၣ်လၢ ကမၤသံဒၣ်ဝဲယၤ, ယကသန့ၤသးလၢအီၤလီၤ. အဃိသတးန့ၣ်ဒီး ပဘၣ်ပာ်ဒိၣ်ကစၢ်ယွၤ, ယိၤဘးအဆၢဒိၣ် 30 အဆၢဖိ 17 န့ၣ်, စီၤယိၤဘးစံး တၢ်ဆဲးယဃံလၢမုၢ်နၤ, ယဆိးက့ၣ်ဆိးကဲးတအိၣ်ဘှံးဘၣ်ဒီး, တၢ်ဆဲးအဃံလၢမုၢ်နၤ, မုၣ်ကီၤလံၢ်မၤတၢ် မုၣ်ကီၤလံၢ်မၤတၢ်, မုၣ်ကီၤလံၢ်သုးကျဲၤတၢ်အိၣ်ဒီး အခီပညီန့ၣ် အိၣ်ဒီးအ strategy, အိၣ်ဒီးအ technique ခဲလၢာ်ခဲဆ့လီၤ. အဃိသတးန့ၣ်ဒီး ကမၤသံဝဲယၤဘၣ်ဆၣ်, သန့ၤသးယွၤယကစၢ်အံၤန့ၣ်လီၤ. တၢ်မၤလိလၢခံကတၢၢ်န့ၣ်မ့ၢ်ဝဲဒၣ် ဘၣ်ဆၣ်ပာ်သးခူတလ့ၢ် ခရံာ်ပူၤမၤနၢၤဟီၣ်ခိၣ်စ့ၢ်အံၤန့ၣ်လီၤ. ယစံးဘၣ်တဲဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. ခရံာ်မၤနၢၤဟီၣ်ခိၣ်န့ၣ် တမ့ၢ်မၤနၢၤလၢတၢ်စိတၢ်ကမီၤ, မၤနၢၤဝဲလၢအတၢ်တူၢ်တၢ်နးတၢ်ဖှီၣ်ဒီးအတၢ်ဃူတၢ်ဖိး. အဃိသတးန့ၣ်ဒီး ပမ့ၢ်အိၣ်လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ် ပတမၤနၢၤဟီၣ်ခိၣ်လၢတၢ်စိတၢ်ကမီၤ တၢ်ဒုးတၢ်ယၤ တၢ်မၤဟးဂူာ်ဟးဂီၤဘၣ်. ပကမၤနၢၤအီၤလၢပသးအတၢ်ဃူတၢ်ဖိး, ပကဆၢဂ့ၤဆၢဝါ အခီပညီန့ၣ် ပကဆၢဂ့ၤဆၢဝါက့ၤ ထံဖိကီၢ်ဖိသ့ၣ်တဖၣ်, ပကဆၢဂ့ၤဆၢဝါက့ၤဟီၣ်ခိၣ်ဒီတဘ့ၣ်ညါ, ဘါထုကဖၣ်တၢ်လၢဟီၣ်ခိၣ်ဒီတဘ့ၣ်, ခရံာ်အန့ၣ်မၤနၢၤဟီၣ်ခိၣ်, တဘၣ်ဆိကမိၣ်လၢနကမၤနၢၤထဲထံကီၢ်တဘ့ၣ်တဂ့ၤ, တကဘၣ်မၤနၢၤဟီၣ်ခိၣ်ဒီတဘ့ၣ်ညါ, အဝဲန့ၣ်ခရံာ်အတၢ်ဃူတၢ်ဖိး, ဘါယွၤ အဃိသတးန့ၣ် ယတဲလၢဘါယွၤ North America အထံအကီၢ်အဂီၢ်, နတတုၤဘူး နတသ့ၣ်ညါဝဲ ဘၣ်ဆၣ်နသ့ၣ်ညါ လူတန်းစားမနုၤအိၣ်လဲၣ်. အစိုးရလူတန်းစား, ပစ္စည်းရှိ ပစ္စည်းမဲ့လူတန်းစား, ပညာရှိ ပညာမဲ့လူတန်းစား, ပှၤလၢအဘၣ်မၤကီကီခဲခဲ ကိၢ်ကိၢ်ဂီၤဂီၤ, ပှၤလၢအမၤနၢၤမၤက့ၤ ဘါထုကဖၣ်တၢ်သးကီ, ယွၤတၢ်ဃူတၢ်ဖိးန့ၣ် ကပၢက့ၤတၢ်သ့ၣ်တဖၣ်အံၤ အဝဲအံၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ် ကတိၤတၢ်လၢ ယမၤနၢၤလံဟီၣ်ခိၣ်လံ, လၢခရံာ်အတၢ်ဃူတၢ်ဖိးလီၤ. ယစံးဘၣ်တဲဘၣ်သုလၢတၢ်သ့ၣ်တဖၣ်န့ၣ် သုကအိၣ်ဒီးတၢ်ဃူတၢ်ဖိးလၢယပူၤ, ဒ်ယမၤနၢၤဟီၣ်ခိၣ်အသိးန့ၣ် သုကမၤနၢၤဟီၣ်ခိၣ် လၢယတၢ်ဃူတၢ်ဖိး ယတၢ်စိတၢ်ကမီၤအပူၤန့ၣ်လီၤ. အိၣ်ဖးဖံဖုမၤထါဒီးစံးဝဲဒၣ်လၢ လဲၤဆၣ်ကီၢ်ဒီးယွၤဖိခွါ ထံဆၢကီၢ်ဆၢတဲဘၣ်ယၤ, ဒီးယွၤဖိခွါလဲၤဆၣ်ကီၢ် ထံဆၢကီၢ်ဆၢတဲဘၣ်မၢ်. အဃိသတးန့ၣ်ဒီး မုၢ်မဆါတနံၤ ပဘၣ်ဆၣ်ထံဆၣ်ကီၢ် လၢအလဲၤတလၢကွံာ်ထံဆၢကီၢ်ဆၢ, ပှၤကလုာ်အထံဆၢကီၢ်ဆၢ, အဝဲဆၢန့ၣ်ပဘၣ်ဆၣ်ကီၢ်, ဒီးထါတယုၢ်တဲဒၣ်လၢ မူခိၣ်ဒိၣ်ဖးလဲၢ်ဖးထီ ဟီၣ်ခိၣ်ဒိၣ်ဖးလဲၢ်ဖးထီ, တၢ်ဒိၣ်ထူလဲၤဆှၣ်နွံဂီၤ, ကစၢ်ယွၤန့ၣ်ဆှၣ်ထံဆၣ်ကီၢ်တနဲနဲလီၤ. တၢ်ဒိၣ်ယွၤလဲၤဆှၣ်နွံဂီၤ, ဆၣ်ဆၣ်မ့ၢ်စိလိာ်အတီၤ ကီၢ်နွံမုၢ်ဒွးတဘ့ၣ်ဃီ, တဘၣ်ဒွးထဲမုၢ်တဘ့ၣ်အံၤလၢပကမၤတၢ်တဂ့ၤ, ကီၢ်နွံမုၢ်, ကီၢ်လၢမုၢ်ထွးလီၤနွံဘ့ၣ်န့ၣ် အဝဲကမ့ၢ်က့ၤ ကီၢ်တဘ့ၣ်ဃီအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် လၢပဘၣ်အိၣ်မူလၢဘၣ်ဆၣ်ဒီး ဘၣ်ဆၣ်ဒီးအါမံၤအါကလုာ်အကျါန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အဃိန့ၣ် ပကမၤနၢၤသကိးတၢ်အံၤန့ၣ်တက့ၢ်.